Hello, hello, hello. ယပှၤကလုာ် လၢထံချၢကီၢ်ချၢထံလီၢ်ကီၢ်ပူၤနီၤ, သုအိၣ်ဆူၣ်အိၣ်ချ့ကစီဒီဧါနၤ, သူၣ်ဖှံသးညီဧါ, ကဲ, သုးခိၣ်အူတကံဟဲပၢၢ်တဂၤဒီးအသီတဘျီကဒီးလံနီၤ. ကဲ, သုးခိၣ်အူတကံဟဲပၢၢ်တဂၤအသီတဘျီကဒီးလံနီၤ, ပှၤ ကလဲၤမၤတၢ်မၤလၢဝဲဒုန့ၣ်, နကဲတချုးလဲၤခီန့ၣ် အိၣ်ဒီးတၢ်ဒုးသ့ၣ်ညါလၢက့ၤသု, ဘၣ်ထွဲလၢ ကီၢ်ရ့ၣ်ဘျံးဒီးသုးက့လွံၢ်ခီ တၢ်ကစီၣ်တစဲးနီၤ. တၢ်အဂီၢ်ညါန့ၣ် တၢ်ကစီၣ်န့ၣ်အိၣ်ထဲဒၣ် ဖုဖုလီၤ, ခံခါလီၤနီၤ, သၢခါတခါ, မပာ်မသၢခါ, ဘၣ်ထွဲလၢ သၢခါတခါဃီန့ၣ်, တၢတခါ, ခံခါတခါ, သၢခါတခါ, သၢခါတခါဃီန့ၣ် ဘၣ်ထွဲလၢ စီၤအဲၣ်နၤ အတၢ်ဆှၢထီၣ်ဝဲဒၣ်တၢ်ကစီၣ်ဆူ KIC တဲဝဲဒၣ်လၢဒၣ် ပယီၤသုးကီၣ်ကး ပာ်လၢကမၣ်တၢ်ကစီၣ်, အဃိန့ၣ် တမံၤဂ့ၤတမံၤဃီန့ၣ်ဒီး တၢ်ဆၢကတီၢ်ဃီဒီး ပကအိၣ်အါစ့ၢ်ကီးဘၣ်နၤ, အဃိန့ၣ် ပကအိၣ်ခိးအါဒီး ပှၤကဟဲနုာ်ကိးဟါဒီးအိၣ်ခိး တၢ်ဆၢကတီၢ်တအိၣ်လၢၤဘၣ်နီၤ, တမံၤဂ့ၤတမံၤဃီန့ၣ် ပကတဲယဲလဲၣ်န့ၣ် တၢ်လၢတၢ်ဆၢကတီၢ်န့ၣ် တအိၣ်ခိးပှၤကညီဘၣ်နီၤ, အဃိန့ၣ်ဒီး ပကတဲယဲလဲၣ်န့ၣ် တဂီၤညါအံၤန့ၣ် တၢ်ကစီၣ်လၢ သုးခိၣ်အူတကံတဲနၤ, KTLA အသုးခိၣ်အီၤတမ့ၢ်ဘၣ်, သုးက့လွံၢ်အသုးခိၣ်အီၤတမ့ၢ်ဘၣ် သုးခိၣ်အူတကံ လၢဘၣ်ထွဲလၢသုးက့လွံၢ်နီၤ, ကီၢ်ရ့ၣ်ဘျံးဒွဲၣ်သုးက့လွံၢ်ဟီၣ်ကဝီၤနီၤ, တချုးလၢပလဲၤတဆူတၢ်ကစီၣ်ဒံးဘၣ် ပအဲၣ်ဒိးဆၢဂ့ၤဆၢဝါလိာ်သးနီၤ, ဂီၤလၢဂ့ၤဟါလၢဂ့ၤလီၤ, ယပှၤကလုာ်လၢထံချၢကီၢ်ချၢထံလီၢ်ကီၢ်ပူၤ, ဃုာ်ဒီးခိၣ်နၢ်ဒီးသူၣ်ဒူခဲလၢာ်နီၤ, မ်သုကအိၣ်ဆူၣ်အိၣ်ချ့ဒီးမၤန့ၢ်အီၣ်ကဲအီၣ်ကၢအီပှဲၤ, အိၣ်ကၢခိၣ်အိၣ်ဃူအိၣ်ဖိးန့ၣ် မ့ၢ်သုးခိၣ်ကီၢ်ချၢအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတမံၤဂ့ၤတမံၤတဂီၤညါအံၤန့ၣ် တၢ်ကစီၣ်လၢ ယကတဲလီၤခီန့ၣ်နီၤ, ဘၣ်ထွဲလၢကီၢ်ရ့ၣ်ဘျံးဒွဲၣ်သုးက့လွံၢ် ဖီတီၣ်ဟီၣ်ကဝီၤနီၤ, ဖီတီၣ်ဟီၣ်ကဝီၤန့ၣ်နီၤ အဲၣ်ဒိးတဲဒ်လဲၣ်န့ၣ်နီၤ ဖဲဒၣ် 7 လါဘဲနီၤ အသီ 10 န့ၣ် 2025, တယံာ်ဒံးဘၣ်ဖဲဒၣ် မဟါတဟါကဒီးနီၤ, ဖဲမုၢ်ဃ့ၢ်လီၤဝဲဒၣ် 5 နၣ်ရံၣ်န့ၣ်နီၤ, စီၤတၢ်ကျ့ကျ့, ကၤလံၤလါ, တၢ်မျၢ်မူ, ပဖုခိရၢၢ် ပာ်ဖှိၣ်ထီၣ်အသးဒီး လဲၤဖီၣ်ဝဲ KTLA ဟံၣ်ဖိဃီဖိတဒူၣ် လၢအမ့ၢ် သုးဒ့ခိၣ်ဆၣ်ပံဟံၣ်ဖိဃီဖိ အဝဲန့ၣ် မ့ၢ်ဝဲဒၣ် ပကတဲယဲလၢန့ၣ် ဖဲမုၢ်ဃ့ၢ်လီၤ 5 နၣ်ရံၣ်နီၤ, 5 နၣ်ရံၣ်မုၢ်ဃ့ၢ်ဒီး ဘီမုၢ်ဟါလံဂၤဒီး 5 နၣ်ရံၣ်အဆၢကတီၢ်န့ၣ်နီၤ, ပကတဲတၢ်ကျ့ကျ့ဒီး ကၤလံၤလါဒီးတၢ်မျၢ်မူဒီး လၢ ပကတဲဒၣ်အပှၤ ပာ်ဖှိၣ်ထီၣ်အသးဒီး လဲၤဖီၣ်ဝဲဒၣ် ပကတဲလၢ သုးဒ့ခိၣ် သုးဒ့ခိၣ် ဆၣ်ပံ အဟံၣ်ဖိဃီဖိ ဖဲထံဝၢ်မုၢ်ထီၣ် ပံၤဒိၣ်လါထးန့ၣ်နီၤ, အဝဲန့ၣ်သဝီဖိဆှၢလီၤန့ၢ်ယၤတၢ်ကစီၣ်, အဝဲန့ၣ် ပှၤဖီတီၣ်ဖိလီၤနီၤ ဆှၢန့ၢ်ယၤတၢ်ကစီၣ်န့ၣ်နီၤ, အဃိန့ၣ် ပကတဲလၢ အကျါန့ၣ်ပာ်ဃုာ်စ့ၢ်ကီးဒီး အဒဲမုၣ်တဂၤ, ဒီးဟံၣ်ဖိဃီဖိပာ်ဃုာ်စ့ၢ်ကီးဒီးအမါ ပာ်ဃုာ်ဒီးအဖိ, ဒီးပာ်ဃုာ်စ့ၢ်ကီးဒီး အဒဲမုၣ်တဂၤနီၤ, အဖိခွါနၢၤဒါန့ၣ်ဃီန့ၣ် အဝဲဟဲမၤတၢ်လၢယိၤကီၢ်, အဃိန့ၣ်ဒီး ပကတဲယဲလဲၣ်န့ၣ် သုဝဲသ့ၣ်လဲၤနုာ်ဖီၣ် လဲၤဖီၣ်ဝဲဒၣ်သုးခိၣ်ဆၣ်ပံ အဟံၣ်ဖိဃီဖိနီၤ, ဖဲဒၣ်ပံၤဒိၣ်လါထးနီၤ, ဖီတီၣ်ထံဝၢ်မုၢ်ထီၣ်ပံၤဒိၣ်လါထးနီၤ, အဃိန့ၣ်ဒီးပကတဲယဲလဲၣ်န့ၣ် ပှၤလၢအနၢ်ဟူဘၣ် ယတၢ်ကစီၣ်အံၤဒီးန့ၣ် သုကဆှၢဘၣ်ဆူဒၣ်သုးခိၣ် ဆၣ်ပံနီၤ, သုးခိၣ်ဆၣ်ပံ သုးဒ့ခိၣ်ဆၣ်ပံအအိၣ်န့ၣ်နီၤ, ဒ်သိးတၢ်ကသ့ၣ်ညါထွဲက့ၤဝဲဒၣ်တၢ်ဂ့ၢ်ဝဲနီၤ, တၢ်ဂ့ၢ်ဝဲဃီန့ၣ် ယဒိးန့ၢ်ဖဲမနၤလီၤ, ဘၣ်တဘၣ်သုဝဲသ့ၣ်ဃီန့ၣ် တဒိးန့ၢ်အီၤဝဲဘၣ်သ့, အဃိန့ၣ် ဒုးသ့ၣ်ညါဘၣ်သုးဒ့ခိၣ်ဆၣ်ပံ လၢနဟံၣ်ဖိဃီဖိ ဃုာ်ဒီးနဒဲမုၣ်န့ၣ်နီၤ, ဘၣ်တၢ်က့ၤဖီၣ်အီၤလၢဒၣ် ဘၣ်တၢ်တီခိၣ်ရိၣ်မဲလၢဒၣ် ပတံခိရၢၢ်ဒီးတၢ်ကျ့ကျ့ ဒီးတၢ်မျၢ်မူဒီး ကၤလံၤလါလၢက့ၤဖီၣ်က့ၤဝဲဒၣ် နဟံၣ်ဖိဃီဖိဒီးပာ်ဃုာ်စ့ၢ်ကီးဒီး နဒဲမုၣ်တဂၤန့ၣ်လီၤ. အဝဲန့ၣ်တၢ်ကစီၣ်အလီၤတံၢ်လီၤနီၤ, သဝီဖိဆှၢလီၤန့ၢ်ယၤလၢဖီတီၢ်သဝီန့ၣ်နီၤ, ပကတဲဒ်လဲၣ်န့ၣ်, အဝဲန့ၣ်သုအဲၣ်တၢ်ဃူတၢ်ဖိး, အဝဲန့ၣ်သုးက့လွံၢ် အဲၣ်တၢ်ဃူတၢ်ဖိး, ကွဲလီၤဝဲဒၣ် KTLA လၢကဟဲက့ၤမၤတံၤမၤသကိးတၢ်, ဘၣ်ဆၣ်သနာ်က့န့ၣ်, သုသ့ၣ်အသးန့ၣ်, က့ၤဒၣ်ထီဘိလီၤနီၤ. အဃိန့ၣ်အိၣ်ဒံး KTLA လၢအမၤတံၤမၤသကိးတၢ်ဒီး သုးက့လွံၢ်ကရၢဒံး, အိၣ်ဒံး, မုၢ်တနံၤန့ၣ်, သုဖိသုမါန့ၣ်, ကဘၣ်တၢ်ဖီၣ်ခဲလၢာ်လီၤ. မုၢ်ကအိၣ်ဝဲတနံၤန့ၣ်လီၤ. အဃိန့ၣ် သုမ့ၢ်သ့ၣ်ညါဆိလီၤသုသးသ့ၣ်ညါ, သုမ့ၢ်တသ့ၣ်ညါဆိလီၤသုသးဘၣ်ဒုန့ၣ်, ပကတဲယဲလဲၣ်န့ၣ်, သုးက့လွံၢ်န့ၣ်, အခိၣ်အနၢ်န့ၣ် က့ၤဒ်သိးတခွဲလီၤ. အဝဲန့ၣ် ပကတဲလၢဖဲမုၢ်ဃ့ၢ်ဒီးယဲၢ်နၣ်ရံၣ်န့ၣ်နီၤ, အဝဲလဲၤဖီၣ်ဝဲဒၣ် သုးခိၣ်ဆၣ်ပံဒၣ်အံၤဖိဃီဖိ, ဘၣ်ဃုာ်ဒီးအဒဲမုၣ်တဂၤ ဘၣ်ဃုာ်ဒီးအဒဲမုၣ်တဂၤ, အဖိခွါန့ၣ်ခီန့ၣ် ဟဲမၤတၢ်လၢယိၤကီၢ်, ဖဲဒၣ်အသီတဆံန့ၣ်နီၤ, မုၢ်ဃ့ၢ်ဒီးယဲၢ်နၣ်ရံၣ်န့ၣ်နီၤ, တၢ်လီၢ်တၢ်ကျဲန့ၣ်ဖီတီၤ, ကဝီၤန့ၣ် ပံၤလိၤလါထးကဝီၤ, လၢထံဝဲမုၢ်ထီၣ်ဃီတကပၤ, ပံၤလိၤလါထးန့ၣ်, လၢညါယဝဲၤဒဲအိၣ်ဖဲန့ၣ်လီၤ. အဃိန့ၣ်ဒီး ပကတဲလၢန့ၣ် မ့ၢ်ဒၣ်တၢ်ဒုးသ့ၣ်ညါလၢက့ၤ ကမျၢၢ်ထံဖိကီၢ်ဖိလၢဒၣ် သုးခိၣ်ဆၣ်ပံဖိဃီဖိတဒူၣ် မ်ဘၣ်တၢ်က့ၤဖီၣ်အီၤလၢဒၣ် သုးခိၣ်ခိၣ်ရၢၣ်ဒီး တၢ်ကျ့ကျ့န့ၣ် ကၤလံၤလါန့ၣ် တၢ်မျၢ်မူသ့ၣ်န့ၣ်လီၤ. အန့ၣ်မ့ၢ်တၢ်ဒုးသ့ၣ်ညါလၢက့ၤသု ဒီးပှၤလၢအနၢ်ဟူဘၣ် ယတၢ်ကစီၣ်အံၤဒီး ဆှၢဘၣ်ဆှၢဒၣ် KTLA လၢ ဖီၣ်လိာ်သးစုဒီးသုန့ၣ်တဖၣ်န့ၣ်မ့ၢ် ဒ်သိးဒီးသုးခိၣ်ဆၣ်ပံ ကသ့ၣ်ညါထွဲဝဲအဂီၢ်န့ၣ်နီၤ. အဃိန့ၣ်ဒီး သုကဒုးသ့ၣ်ညါဝဲသုးခိၣ်ဆၣ်ပံ အဖိမံတအိၣ်ဘၣ်ဒီး သုမ့ၢ်ထံၣ်ဒီးသုတဲအီၤလၢဒၣ် နဟံၣ်ဖိဃီဖိန့ၣ် ဘၣ်တၢ်က့ၤဖီၣ်အီၤလၢဒၣ် မ်ဘၣ်တၢ်တီခိၣ်ရိၣ်မဲတၢ်ကျဲကျဲဒီး တံခိၣ်ရၢၣ်န့ၣ်လီၤ. အဃိန့ၣ် နကဒုးသ့ၣ်ညါဘၣ် ပကတဲန့ၣ် သုးခိၣ်ဆၣ်ပံနီၤ, သုးခိၣ်ဆၣ်ပံ, ဒီးပကလဲၤကဒါဒီးဆူညါအသီတခါကဒီးနီၤ, ဖဲ ပှ့ၤသီလဲၣ် ယဲၢ်သီ, ယဲၢ်သီန့ၣ် နွံလါဘဲယဲၢ်သီန့ၣ်နီၤ, နွံလါဘဲယဲၢ်သီ နွံလါဘဲယဲၢ်သီန့ၣ်နီၤ, ပကတဲန့ၣ် သုးက့လွံၢ်ပာ်ဖှိၣ်ထီၣ်အသး, ဒီး အိၣ်ဝဲဒၣ်အဂၤ60, ဒီးဘၣ်တၢ်တီခိၣ်ရိၣ်မဲအီၤလၢဒၣ် လါမ့ၤနီၤ, စီၤလါမ့ၤ, အဃိန့ၣ် သုးခိၣ်န့ၣ် ပကိးလၢကၠီၤန့ၣ် ဘၣ်နီတမံၤဒံး, Donald Trump မ့ၢ်ပှၤကိးလၢ Donald Trump ဒီး ပှၤတကိးလၢကီၢ်ခိၣ် Donald Trump ဒီး ပှၤကိးလၢအမံၤ Donald Trump, Donald Trump, ကၠီၤပၤမ့ၢ်ပှၤကိးလၢအမံၤဒီး အဃိန့ၣ် ပကိးအမံၤဒုး ကမၣ်ဒံးနီၤ, ဘၣ်တၢ်တီခိၣ်ရိၣ်မဲလၢကၠီၤလါမ့ၤ, ဒီးသုဝဲသ့ၣ် ဟးထီၣ်ဝဲဒၣ်ဒီး ဟဲလီၤဝဲဒၣ်ဆူဒၣ် ထီမၤဖၠိထီမၤမီ, မ်ကမါပျီ, ပကတဲလဲၣ်န့ၣ် အဝဲသ့ၣ်ဟးဃုဝဲဒၣ် သုးခိၣ်ဆၣ်တဲာ်, သုးခိၣ်ဆၣ်တဲာ်ဒုးသုဟးဃု ဖဲဒၣ်ထီမၤဖၠိထီမၤမီဒုးသုဃုတဘၣ်ဘၣ်, သုကဘၣ်လူၤဃုလၢမဲာ်ဖၠးအံၤတဲသုလိၤလိၤလီၤ. ဆူန့ၣ်ခီတကပၤ, ယမ့ၢ်ပှၤဆှၢန့ၢ်ယၤတၢ်အီၣ်ဖဲန့ၣ်လီၤ. အဃိန့ၣ် ပှၤအဂၤ60နီၢ်ခီန့ၣ် ဘၣ်တၢ်တီခိၣ်ရိၣ်မဲအီၤလၢဒၣ် ကၠီၤလါမ့ၤ, ဒီးဖဲယဲၢ်သီန့ၣ် ဟးထီၣ်ဝဲဒၣ် သုးက့ဝဲၤဒၢးန့ၣ် ဒီးလဲၤလီၤဆူထီမၤဖၠိထီမၤမီလ့ကဘျၣ်, ပကတဲယဲၢ်လဲၣ်န့ၣ် ဆူဒၣ် ခဲမၤသ့ၣ် ကမါပျီသ့ၣ် မဲာ်ဆဲးရံၣ်သ့ၣ် ကဟးဝဲဖဲန့ၣ်မး ကဃုဝဲဒၣ် KTLA လၢအက့ၤလီၤအိၣ်ဖဲန့ၣ်တဒူၣ် အဃိန့ၣ်ဒီး မ့ၢ်ဒၣ်တၢ်ဒုးသ့ၣ်ညါဘၣ် ယပှၤကညီဖိလၢကီၢ်ကၠီၣ်တဲာ်ဃီတကပၤ, လၢသုကလဲၤဃုအီၣ်ဃုအီၣ်ဝဲဒၣ်တၢ်ဒိးတၢ်လၣ်မ့ၢ်ဂ့ၤ, သုကလဲၤဃုအီၣ်ဃုအီၣ် ဒဲးအီၣ်ဒဲးအီ မ့ၢ်ဟဲတူၢ်မ့ၢ်ဟဲတၢ်မ့ၢ်ဂ့ၤန့ၣ် ပလီၢ်သုသးနီၤ. သုမ့ၢ်တပလီၢ်ဘၣ်သုသးဘၣ်ဒုန့ၣ်, ပှၤမ့ၢ်ထံၣ်ချၢၣ်သုဒုန့ၣ်, ပှၤကတဲသုလၢသုမၤတံၤမၤသကိးဒီး KTLA ဒီး သုကျိာ်ကဘၣ်လဲၤဒ်သိးဒီးလၢ ညါအပူၤကွံာ်သၢဂၤန့ၣ်လီၤနီၤ. အဃိန့ၣ်ဟ့ၣ်ပလီၢ်ဘၣ် ကညီဖိလၢကီၢ်ကၠီၣ်တဲၣ်ဃီတကပၤ လၢ ထံဆၢကီၢ်ဆၢဃီန့ၣ် သုဖၠးထီဖၠးလီၤ သုဟးထီဟးလီၤန့ၣ် သုဘၣ်ပလီၢ်သးက့နီၤ. သုးက့လွံၢ်န့ၣ် လၢမုၢ်မဆါတမံၤဘၣ် ပှၤကညီလီၤဘၣ်. မ့ၢ်ဒီးဆးဖိကီၢ်ဖိတကလုာ်လီၤ. ထံၣ်သဝီဖိတဂၤကလၢ်လၢ်န့ၣ် အတဲဝဲလၢအမၤတံၤမၤတီၤဒီး KTLA လီၤ. အဃိန့ၣ် ပှၤအဂၤ 60 န့ၣ် စးဒၣ်ဟဲလီၤဝဲဒၣ်ဆူဒၣ် ဟီၣ်ကဝီၤန့ၣ်နီၤ, ထီၣ်မၤဖျိထီၣ်မၤမီလ့ကဘျးဒံး, ပကတဲလၢခဲမၤဒံး, ကမါပျီဒံး အဝဲသ့ၣ်ဟးလိာ်စါဖဲန့ၣ်. အဃိန့ၣ် ဟ့ၣ်ပလီၢ်ဘၣ် ယပှၤကလုာ် လၢကီၢ်ကၠီၣ်တဲၣ်ကဒီးပၤ လၢသုကလဲၤဃုအီၣ်ဃိအီၣ်တၢ်ဒိးတၢ်လၢ် သုကလဲၤဃုဆဲးအီၣ်ကးဒုန့ၣ် ပလီၢ်ပဒီသုတၢ်နီၤ, လဲၤတဂ့ၤဒုန့ၣ် ပတတဲဘၣ်, လဲၤ နကအိၣ်ဒီးတၢ်ပလီၢ်ပဒီသုတၢ်. သုးက့လွံၢ်န့ၣ် မ့ၢ်ထံၣ်ပှၤ သဝီဖိတဂၤလၢ်လၢ်န့ၣ် အတဲဝဲလၢအမၤတံၤမၤသကိးဒီး KTLA လီၤအဃိန့ၣ် ပလီၢ်ပဒီသုတၢ်နီၤ. ယဒိးဒုးသ့ၣ်ညါသုဒ်န့ၣ်လီၤ. ဒီးပကလဲၤကဒါဒီးဆူညါအသီတခါကဒီးနီၤ, ဘၣ်ဃးလၢ ကၠီအဲၣ်နၤ အတၢ်ပာ်ဖျါတၢ်ဆူဒၣ် KIC, KIC ဂၤမုၢ် တဲဝဲဒၣ်လၢ ပယီၤ သ့ၣ်ကီးကးရၤလီၤကမၣ်တၢ်ကစီၣ်, တဲဝဲ, တၢ်ကစီၣ်လၢတကမၣ်ဘၣ်. ဘၣ်ဃးလၢတၢ်ဃုထၢတၢ်ခိတၢ်သွဲ တၢ်ထၢသုးထၢသံၣ်န့ၣ် တကမၣ်ဘၣ်. အနီၢ်ကီၢ်လီၤ, တကမၣ်ဘၣ်. လၢ ပလီၢ်တၢ်မဲာ်ညါဂ့ၤ, ပလီၢ်တၢ်မဲာ်ညါဂ့ၤ လၢကျဲမုၢ်ထဲမ့ၢ်ဂ့ၤန့ၣ် တၢ်ထၢသုးထၢသံၣ်ထၢဝဲတန့ၢ်ဘၣ်, ဃ့ဝဲလၢကျိၣ်လၢစ့လီၤ. အဃိန့ၣ် တၢ်တကမၣ်ဘၣ်, ပယီၤကီးကးရၤတၢ်ကစီၣ်တကမၣ်ဘၣ်. ပသ့ၣ်ညါလီၤဒီး ထဲယသ့ၣ်ညါတဂၤဘၣ် သဝီဖိလၢတၢ်မဲာ်ညါန့ၣ် သ့ၣ်ညါဝဲခဲလၢာ်လီၤ, တၢ်အိၣ်သးဝဲန့ၣ်. ဘၣ်ဆၣ်န့ၣ် ကစီၣ်အဲၣ်နၤတဆှၢဒီးဝဲဒၣ်တၢ်ကစီၣ်ဆှၢဒၣ် KIC ဂီၢ်တဲဝဲဒၣ်လၢကမၣ် တကမၣ်ဘၣ်. ဒ်သိးဒီး ပကတဲယဲလဲၣ်န့ၣ် တနီသရံၣ်ကီၢ်ဆၣ်န့ၣ်နီၤ ပဒိၣ်တဟးထၢလၢာ်တုၤလၢပှၤလဲၤထၢဝဲဒၣ် ကီၢ်ကၠိၣ်သၣ်န့ၣ် ကီၢ်ကၠိၣ်သၣ်ဝဲန့ၣ် တမ့ၢ်သူအသးဘၣ်, ကဲလၢတဘၣ်ဝးဟဲမဲဒၣ်လၢဒၣ် ပှၤမုၢ်သိၣ်ထိကျါလီၤ. ကီၢ်ကၠိၣ်သၣ်လၢပှၤကိးကီၢ်ကၠိၣ်သိန့ၣ် နူမူကနမၤအသိန့ၣ်နီၤ. အဃိန့ၣ် ထၢဝဲလဲၤတုၤလၢဒၣ် ပှၤလဲၤဃုအီၣ်ကီၢ်ကၠိၣ်သၣ်လၢ ပှၤမုၢ်ကနၢကျါ တၢ်န့ၣ်တကြၢးထၢအခိလၢၤမး, တကြၢးဟ့ၣ်အခိအသွဲလၢၤမး, တမ့ၢ်ပှၤကသူၣ်လၢ ဟီၣ်ခိၣ်ပူၤ စ့လီၢ်ပှဲၤလီၢ်ဘၣ်အံၤ. ပဒိၣ်ကရၢအံၤမၤတၢ်, ပ KNU ပဒိၣ်ကရၢအံၤ ဟးထၢတၢ်ခိတၢ်သွဲ တကးဘၣ်ဃုာ်ဒီးခိၣ်နၢ်, သုးခိၣ်သုးနၢ်ဒူၣ်န့ၣ် ပိာ်ထွဲဒၣ်ခံ ဒ်သိးဒီးပလီၢ်တၢ်မဲာ်ညါ သၢကစၢ်ဒီးထၢတၢ်ခိတၢ်သွဲ, ထၢသုးထၢသံၣ်တန့ၢ်ဘၣ်, ဃ့ဝဲလၢကျိၣ်လၢစ့, နမ့ၢ်တဲဃီန့ၣ် ဟဲဆိၣ်ဒၣ်ဒ်ဟဲကိးလၢထွံၣ်ယိၤထိတဂၤန့ၣ်, နသဝီဖိတဲပှဲၤပှဲၤလီၤ ယိၤထိ, ဟးဃုထၢတၢ်ခိတၢ်သွဲ, ဟးထၢသုးထၢသံၣ် ထၢတန့ၢ်ဘၣ် ဃ့ကျိၣ်ဃ့စ့, ထၢကဘီယူၤလဲဧါ, ထၢကျိချံကဘီယူၤဧါ, ထၢ သဝီတဖိတနီၤနီၤန့ၣ် ဟ့ၣ်တန့ၢ်ဃ့တန့ၢ်ဘၣ်, ဟ့ၣ်တန့ၢ် တန့ၢ်လၢၤဘၣ်န့ၣ် ဘၣ်ဟးဒီးဝဲလၢအဒူပူၤသဝီပူၤ အဝဲလၢတၢ်မဲာ်ညါန့ၣ် သဝီကဲဒၣ်တၢ်သိၣ်အခိၣ်န့ၣ်တပူၤ လၢတၢ်သိၣ်လၢအပူၤလၢၤဘၣ်န့ၣ်, တနီၤဘၣ်ပျံၤစ့ၢ်ကီး ပယီၤသုး တနီၤဘၣ်ပျံၤစ့ၢ်ကီး ပ KNU အသးဂၤ, ဘၣ်ပျံၤစ့ၢ်ကီးဒီးတၢ်ခိတၢ်သွဲ ထၢသုး ထၢသံၣ် ထၢသုးဝံၤဒီး ကနၣ်မ့ၢ်တကြၢးဘၣ်အံၤလၢကဃ့ၢ်ဆူဒီးဝဲဆူတၢ်သုးက့ဃု ဆူသုးက့အဂၤ အဃိန့ၣ် ပယီၤကီၢ်ကးရၤလီၤတၢ်ကစီၣ်ဝဲန့ၣ် တကမၣ်ဘၣ်, အဘၣ်လီၤ. အဲၣ်နၤဂီၢ်ဆှၢဒီးဝဲတၢ်ကစီၣ်ဆှၢဒၣ် KIC ဂီၢ်တဲလၢကမၣ် တကမၣ်ဘၣ်. လၢအပူၤကွံာ်န့ၣ် ယတဲလီၤဖုဖုလီၤ. ထုတၢ်ခိတၢ်သွဲ ထုသုးထုသံၣ် ထုတန့ၢ်ဘၣ် ဃ့ဝဲလၢကျိၣ်လၢစ့, ပှၤဟ့ၣ်တန့ၢ်ဘၣ် ပှၤဘၣ်ဟးလၢဒူပူၤသဝီပူၤ ဘၣ်ဃ့ၢ်ခူသူၣ်ခူလဲၢ်ဝဲ, ပှၤသူၣ်ဘီၣ်သးစၢ်လၢနဘၣ်ဃ့ၢ် ဃ့ၢ်မံဃ့ၢ်ဖျိး တကမၣ်ယလီၤ, အဲၣ်နၤကမၣ်ယလီၤ ဒၣ်ဝဲန့ၣ်, တကမၣ်ဘၣ်. ထုတၢ်ခိတၢ်သွဲ ထုလၢာ်တုၤလၢယဲၢ်ခွးအခိန့ၣ် ဒွးယၤဂၤသု. အဃိန့ၣ် ပယီၤသုးကီၣ်ကးတၢ်ကစီၣ်န့ၣ် တကမၣ်ဘၣ်, အဘၣ်လီၤ. အဃိန့ၣ် ပကတဲဒ်လဲၣ်န့ၣ်, သုထုတၢ်ခိတၢ်သွဲတုၤဒၣ်လၢထံဖိကီၢ်ဖိဒီးကမျၢၢ်ဒ့ၣ်ထီၣ်ကမၣ်ထီၣ်, စ့တအိၣ်ဘၣ်ဃုဃ့လိာ်ပှၤကျိာ်ပှၤစ့, လိၣ်တန့ၢ်ဆါတန့ၢ်ဘၣ်, ဘၣ်ဃ့ၢ်ဒီးကွံာ်လၢဒူပူၤသဝီပူၤ, ဘၣ်အိၣ်ကွံာ်လၢဒူသဝီချၢ ဘၣ်ဃ့ၢ်ဒီးထံဆၢကီၢ်ဆၢ တဲဝဲလၢကမၣ်ဟီဒံး, ယိၤထိတဂၤန့ၣ် ထုတၢ်ခိတၢ်သွဲ ထုသုးထုသံၣ်, ပှၤဟ့ၣ်တန့ၢ်ဘၣ်, ဘၣ်ဟ့ၣ်တုၤအန့ၣ်, ထုကျိခးကဘီယူၤအဝံၤ, ထုကျိခးကဘီယူၤအချံဧါ နမ့ၢ်တဲအီၤန့ၣ် သူၣ်ဒိၣ်သးဖျိးနၤ ဟဲကိးလၢထွံၣ်ဟဲကိးထီၣ် ယတခဲ. လၢကျဲမုၢ်ထဲးန့ၣ်ကဲဒီး ထုတၢ်ခိတၢ်သွဲ, တနံၣ်တၢ်ခိတၢ်သွဲဒီး ပှၤသ့ၣ်ညါတနံၣ်န့ၣ် မ့ၢ်ပှၤဘၣ်ဟ့ၣ် တနံၣ်တဘျီလီၤမး. အဝဲတနံၣ်န့ၣ် ဘၣ်ဟ့ၣ်တုၤလၢအဘျီ 10. ယတဲထံဖိကီၢ်ဖိဒီးကမျၢၢ်ဃုကျိၣ်ဃုစ့ဘၣ်လဲၣ်သ့ဧါ, ဒီးနအီၣ်လၢဂီၤ မၤလၢဂီၤ အီၣ်လၢဟါ မၤလၢဟါ, မၤလၢဟါအီၣ်လၢဟါ မၤလၢဂီၤအီၣ်လၢဂီၤလီၤဒီး ကလဲၤဃုကျိၣ်ဃုစ့အါဂီၢ်ဃုဝဲဘၣ်န့ၣ်ဧါ. သုးတဂၤ, နဃ့သုးတဂၤ လၢအကလီၢ်လၢအဆံခံဆံ ပှၤမၤကန့ၢ်ယဲလဲၣ်နၤ. ထုသုးထုသံၣ် သုမ့ၢ်မၤတၢ်, သုမ့ၢ်မၤတၢ်မ့ၢ်တၢ်တီမး သုးန့ၣ်တလိၣ်နသုထုဘၣ်. ပျဲလၢယ KTLA တၢ်ခွဲးတၢ်ယာ်မး, သုးန့ၣ် လိၣ်လၢတၢ်စုကဝဲၤဧိၤလီၤ. တလိၣ်ဟးဃုထုဘၣ်. တလိၣ်လိာ်ကွဲဘၣ်. လိၣ်လၢပှၤ, လိၣ်လၢတၢ်စုကဝဲၤလီၤ. အဝဲ ထုသုးထုသံၣ်တန့ၢ်ဘၣ် ဃ့ဝဲလၢကျိၣ်လၢစ့, ထုတၢ်ခိတၢ်သွဲ တနံၣ်န့ၣ် လွံၢ်ဘျီယဲၢ်ဘျီ ဘျီလၢဆံ, ထံဖိကီၢ်ဖိဒီးကမျၢၢ်တူၢ်ဝဲကန့ၢ်ယဲလဲၣ်. အိၣ်ဒီးဘၣ်ဃ့ၢ်ဖျိးစံၣ်ဖျိးဝဲလၢဒီး, ဒီးနီၢ်ဟဲထီၣ်ဆူထံဆၢကီၢ်ဆၢ, ဒီးနီၢ်ဟဲစံၣ်လီၤဆူကီၢ်ဆီၣ်တဲာ်ပူၤ, ဟဲတုၤလၢကီၢ်ဆီၣ်တဲာ် ဟဲတုၤလၢယိၤကီၢ်ခိၣ်ဂီၤခံဂီၤတအိၣ်, ဘၣ်အိၣ်ခူသူၣ်ခူလဲၢ် သုဒၢးဒီး သုတမ့ၢ်လၢသုဒၢး တၢ်လၢ တၢ်ကလဲၤထီၣ်လဲၤထီအဂီၢ်ဘၣ်, သုဒၢးလၢတၢ်ဖှီၣ်တၢ်ယာ် ထံဖိကီၢ်ဖိဒိးန့ၢ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်အလီၢ်ဒီး တမ့ၢ်လၢသုဒၢးတၢ်လၢ ထံဖိကီၢ်ဖိကဘၣ်မုာ်ဘၣ်ခုၣ်ဘၣ်အံၤ, ထံဖိကီၢ်ဖိဒိးန့ၢ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်အဂီၢ်ဒီး သုဒၢးတၢ်ကရၢဒ်လဲၣ်. ကၠီယနါဆှၢဒီးတၢ်ကစီၣ် KIC တဲဝဲဒၣ်လၢဒၣ် ကီၢ်ကးသုးရၤလီၤတၢ်ကစီၣ်န့ၣ်ကမၣ် တကမၣ်ဘၣ်, အဘၣ်လီၤ. လၢအဃုထၢတၢ်ခိတၢ်သွဲ ထုသုးထုသံၣ် မ့ၢ်ကၠီယနါအတၢ်ကတိၤန့ၣ်နၤ, တလီၤဆီဒီးနီၢ်ဆိတိၢ်ဘၣ်. ယတဲဒ်တလီၤဆီဒီးနီၢ်ဆိတိၢ်ဘၣ်, ခံဂၤန့ၣ်တဂၤဃီလၢ်တၢ်လီၤ. လၢပာ် လၢပာ်ဖျါဒီးကဒဲကးတၢ်ကစီၣ်ယဲ KIC န့ၣ် နတမ့ၢ်အမ့ၢ်အတီနီဘီဘီန့ၣ် တၢ်လီၤဆီန့ၣ်နီၢ်ဆိတိၢ်ဝဲအံၤ, နီၢ်ဆိတိၢ်ဝဲဒၣ်မ့ၢ်တဲကတၢ်တဘီဘီဒီး နကလဲၤကနၣ်ထံၣ်ဒီး နကမၤနီၣ်မၤဃါဂၤ ကစိာ်မူစိာ်ဂဲၤဧါ, မ့ၢ်ကကဲဒီးတၢ်မၤလိမၤဒိးဧါ, ကကဲဒီး လၢနတၢ်အိၣ်မူအသီ ခါဆူညါအဂီၢ် တန့ၢ်နီဘီဘီဒီး ဆိကမိၣ်တၢ်ဖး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  မ့ၢ်သုးခိၣ်ကျၢၢ်နၢၤဒါမၠးန့ၣ် မ့ၢ်အမၤကမၣ်အီၤ မ့ၢ်လၢတဲတဘၣ်ဘၣ် မ့ၢ်အတဲကမၣ်ဘၣ် မ့ၢ်လၢသ့ၣ်ညါဘၣ် ကိးမ့ၢ်အနံၤဒဲးလီၤ. ဒီးကီၢ်လၤဖိခံဂၤန့ၣ် ဒီးပသရၣ်အူကွဲၤခံဂၤသၢဂၤန့ၣ်နီၤ ကိးနံၤဒဲးလီၤ. မ့ၢ်အတဲကမၣ်ဘၣ်အီၤဒ်လဲၣ် မ့ၢ်ယတနၢ်ဟူမ့ၢ်လၢတၢ်ကစီၣ်ဝဲလၢအဆိကမၣ်တဲကမၣ်နီတမံၤမ့ၢ်လဲၣ်. မ့ၢ် အဃိန့ၣ် ကၠီၤအဲၣ်နၤ နီၢ်ဆိတိၢ်န့ၣ်တဂၤဃီဒၣ်လဲာ် ဒ်သိးသိးဒၣ်လီၤ. ကၠီၤအဲၣ်နၤန့ၣ် ကမ့ၢ်တဆိၣ်ဘၣ်တၢ်ဘၣ်လီၤ. အဆၢဒီးတၢ်ကစီၣ် ဆၢဒီး KIC မ့ၢ်ဂ့ၤ အတဲလီၤတၢ်မ့ၢ်ဂ့ၤန့ၣ် တတီတလိၤတတီတတြၢ်နီတဘီဘၣ်. နီၢ်ဆိတိၢ်န့ၣ်ကတဲလၢဒၣ် လၢအမ့ၢ်အတီန့ၣ်တအိၣ်နီဘီဘီဒီး အိၣ်ထဲဒၣ်တၢ်လံၣ်တၢ်လီ ဘၣ်လံၣ်ဘၣ်လီဒ်စ့သုဘၣ်ဒီးသုကနၣ်ကမၢၢ်လၢ်ဒၣ်အံၤ ဘၣ်ဆိၣ်ဒၣ်ထုဒၣ်မးဒီး သုကနၣ်ကမၢၢ်လီၤ. အဝဲအံၤ တဲဝဲလၢ တၢ်ကစီၣ်န့ၣ်ကမၣ်တဲဝဲဒၣ်, ယကီၢ်ကးပာ်လီၤဝဲဒၣ်တၢ်ကစီၣ်န့ၣ်ကမၣ်, ကၠီၤအဲၣ်နၤတဲလၢကမၣ်, တကမၣ်ဘၣ်. သုမ့ၢ်တနာ်သုပျဲလၢယၤ သုပ့ၢ်ဆှါန့ၣ် KIC, သုဘုဂၤတဂၤ သုပ့ၢ်ဆှါတဂၤ ဟ့ၣ်ဒီးကျိၣ်ဒီးစ့န့ၣ်, မ့ၢ်အဃုသ့ၣ်ညါသုးက့လွံၢ်အတၢ်အိၣ်သးန့ၣ် နကဲ နဘၣ်မၤတၢ်ခူသူၣ်ပူၤလီၤ. နမ့ၢ်မၤဖျိဖျိဖျါဖျါဒီး အကိးအဲၣ်ဝဲနတၢ်လီၤ. မ့ၢ်သ့ၣ်ညါလၢပှၤဝဲအံၤ ဟဲကဲပ့ၢ်ဆှါလၢပသီၣ်ပကျါညိ အတၢ်အိၣ်မူတထီဘၣ်, အသူၣ်အဲၣ်ခူသူၣ်ဝဲန့ၣ်အကိာ်ဘိလီၤ. နဘုၣ်ကဆါဂၤခံဂၤသၢဂၤ, ဟီၣ်ကဝီၤတဘ့ၣ်န့ၣ်ခံဂၤသၢဂၤ, ဟီၣ်ကဝီၤတဘ့ၣ်န့ၣ်ခံဂၤသၢဂၤ, နဘုၣ်ဂၤယၤဂၤ နဟ့ၣ်ဒီးကျိၣ်ဒီးစ့န့ၣ်, KIC နမၤ YouTube နမၤရ့ဧါ နမၤန့ၢ်ကျိၣ်န့ၢ်စ့တပူၤ နဘုၣ်ဒီးန့ၣ်လီၤ. မ့ၢ်ဃုသ့ၣ်ညါယၤနၤ သုးက့လွံၢ်အတၢ်အိၣ်သးန့ၣ် ပဝဲဒၣ်ပဘုၣ်ဂၤလီၤ. ပဘုၣ်ဂၤအဃိန့ၣ် ပဒိးန့ၢ်ဘၣ်တၢ်ကစီၣ် နမ့ၢ်ဘုၣ်လၢခိၣ်နၢ်လၢသုးက့လွံၢ်န့ၣ်နၤ ဒ်သိးဒီးကၠီအဲၣ်နၤဒီး တဲဒၣ်တၢ် နသုးက့လွံၢ်အခိၣ်နၢ်အံၤ နကလဲၤဖီၣ်လိာ်သးစုတန့ၢ်နီတဂၤဂၤဒီး တဲဒၣ်တတလိၤတဃီၤနီတဂၤဂၤဘၣ်အံၤ, နကဟံးန့ၢ်ဂီၤတၢ်ကစီၣ် လၢအလီၤတံၢ်လီၤမံ လၢ တၢ်ဟဲကဲဒၣ်သးလၢသုဝဲသ့ၣ်သဝီအကျါ, ဟဲတဲနၤထံၣ်ထဲတၢ်လံၣ်တၢ်လီတဲတဲလီၤ, နဖီၣ်လိာ်သးစုတန့ၢ် တဲကွၢ်ယၤတၢ်မ့ၢ်တၢ်တီမးနီၤ, တၢ်အိၣ်သးလၢသုးက့လွံၢ်န့ၣ် ယါအံၤ ယါအံၤ ဒ်အံၤ ဒ်အံၤ, အဝဲတဲဝဲတဘူၣ်ဘၣ်အံၤ, ဘၣ်လၢဖးအဲၣ်နၤကသွဲၣ်အကိာ်ဘိ, ဖးအဲၣ် အဝဲဒၣ်မၢလၢ ပကတဲဒ်သိးဒီး ပဒိၣ်သီသံၣ်ယါန့ၣ် မၢလီၤဝဲဒၣ် ငါဒီးဝဲဒၣ်ပှၤကညီမၢသွဲၣ်ဝဲဒၣ်ကိာ်ဘိသ့ၣ် မၤသံမၤဝီဝဲဒၣ် အဝဲ ပှၤလၢပှၤဒိၣ်ကျိၣ်ဒိၣ်စ့ကရၢန့ၣ် အါတက့ၢ်လၢဝဲဒၣ် မၤတၢ်လဲၤထီၣ်လဲၤထီခဲလၢာ်လီၤ. အခ့အပှၤအိၣ် အဃိန့ၣ်ဆှၢဒီးဝဲဒၣ်တၢ်ကစီၣ်လၢ KIC တဘီကလၢ်လၢ်န့ၣ် ယကနၣ်ဂၤန့ၣ် KIC တဲလဲၣ် တလီၤဆီဒီးနီၢ်ဆိတိၢ်ဘၣ်. တၢ်လံၣ်တၢ်လီအကျဲဟဲထီၣ်ဒ်သိးသိးလီၤ. နနီၢ်ဆိတိၢ်တဂၤန့ၣ်ဃီဒီးမ့ၢ် ကီၢ်လၤဖိန့ၣ်ဂ့ၤန့ၣ် မၤကမၣ်မနုၤတယၤဘၣ်. ယတနၢ်ဟူလၢသုးခိၣ်အဲၣ်ကွံကတဲအၢတဲသီတဲတရီတပါနီတဘျီဘၣ်. သုးခိၣ်ကလုၢ်နုာ်ဒါမၠးသ့ၣ်, သုးခိၣ်အူကွဲၤသ့ၣ် သရၣ်အူကွဲၤသ့ၣ် တတဲအီၤနီတဘျီ. အဝဲဒၣ် အတၢ်တဲတဘျီဂ့ၤတဘျီဂ့ၤန့ၣ် မ့ၢ်တပာ်ဝဲဒီးပှၤသၢဂၤလွံၢ်ဂၤဒၣ်ဝဲန့ၣ် အတၢ်တဲန့ၣ်မၤကတၢၢ်ဝဲတသ့ဘၣ်. ချါက့ၤဝဲအကတၢၢ်တသ့ဘၣ်. မ့ၢ်တဲယၤန့ၣ် ယတူၢ်လီၤ တၢ်ယတဲအီၤဒီး အဝဲတဲယၤ မ့ၢ်တဲယၤန့ၣ် ယတူၢ်လီၤ. ထုးန့ၢ်ယတခွါမုၣ်အဂီၢ် ပာ်လီၤဝဲဒၣ် ယတခဲ ယတခွါမုၣ်တခဲအီၤဘၣ်. မိၢ်ထုးသးထုး မုၢ်ပာ်သးပာ် တၢ်ဂီၤတၢ်ဖီၣ်ဒုးကွၢ်လၢ ယဂီၤဒုးကွၢ်န့ၣ် ကသုတ့လၢဃဲဧါ သုတ့လၢဘ့ၣ်ဆ့ဧါ တ့ယတခဲဘၣ်. အဝဲသ့ၣ်ထုးန့ၢ်ပှၤဂီၤဒီးတ့ဒီးဒ်သိးဒီး ပှၤမ့ၢ်ထံၣ်ဒၣ်အဂီၤန့ၣ် ဒ်သိးဒီး မ့ၢ်ထံၣ်ဘၣ်က့ၤအဂီၤန့ၣ် မ်ပကတဲဒၣ် အတၢ်ဆိကမိၣ်ကလီၤတထြၢ ဒီးအတၢ်ဖံးတၢ်မၤတဖၣ်န့ၣ် ကလီၤတထြၢ ဒ်သိးထုးန့ၢ်ယဂီၤန့ၣ် ပာ်လီၤဝဲဒၣ် ဒ်သိးဒီးယတၢ်ကစီၣ်ကလီၤတထြၢအဂီၢ် ပာ်လီၤဝဲဒၣ် မ်ကွဲးလီၤဝဲဒၣ် တၢ်ဂ့ၢ်တၢ်ကျိၤယဲန့ၣ် လိၣ်ဒံးတပူၤဒံး ယတဆိၣ်လံခံနီတထါဘၣ်. ယတလီၤဃံၤနီတဘျီဘၣ် မ့ၢ်ဘၣ်ဃးလၢတၢ်ကစီၣ်န့ၣ် ဟးထုးဝဲပှၤဂီၤပာ်လီၤဝဲဒၣ် ဒ်သိးပှၤမ့ၢ်ထံၣ်လီၤက့ၤဒီး ပှၤ ပကတဲလဲၣ်န့ၣ် အတၢ်ဆိကမိၣ်ကလီၤတထြၢလၢအတၢ်ဖံးတၢ်မၤအဖီခိၣ် မ် ထုးန့ၢ် ခရံာ်အဂီၢ်မ့ၢ်ဂ့ၤ ယဂီၢ်မ့ၢ်ဂ့ၤ စကဲမူအဂီၢ်မ့ၢ်ဂ့ၤ ပာ်လီၤဝဲဒၣ် ကဆိကမိၣ်ဝဲလၢဒၣ် လၢအတၢ်ဖံးတၢ်မၤအဖီခိၣ် လၢအတၢ်ကစီၣ်အဖီခိၣ်န့ၣ် ကလီၤတထြၢအတၢ်ဆိကမိၣ်နီတဘျီ မ့ၢ်ဒ်ခွါခရံာ်ဒ်တဲတဘၣ် မ့မ့ၢ်ယၤဒုးနီတဘျီဘၣ်. ဒ်မုၢ်စကဲမူန့ၣ်ဂ့ၤ ယဆိကမိၣ်အတၢ်ပာ်သူၣ်ပာ်သးယဲ နီတဘျီဘၣ်လၢကလီၤတထြၢ ထုးမ့ၢ်ထုး မ့ၢ်တ့ဒၣ်တ့တ့ဘၣ်တၢ်ဆိ တခဲ တၢ်ဂီၤတၢ်ဖီၣ်န့ၣ် နကဲ ယဖဲးဒီးယသူၣ်ညါဟဲမၤဘၣ်ဒိဘၣ်တဂ့ၤ ဖဲးဆါညၣ်ဆါဒုးတသ့အီၤဘၣ်. မ့ၢ်တၢ်ဂီၤတၢ်ဖီၣ်ဒ်ကွၢ်လၢကထၢ ယတခဲဘၣ်. အဝဲသ့ၣ်အတၢ်အိၣ်မူဒီးအတၢ်သကဲးပဝးန့ၣ် အိၣ်မူဝဲသ့ယဲန့ၣ်ဒီး ပမၤတဘၣ်ဘၣ်ဝံသးစူၤလီၤ. အဝဲသ့ၣ်န့ၣ် အတၢ်အိၣ်မူဒီးတၢ်သကဲးပဝးန့ၣ် ပတဲလဲၣ်န့ၣ် ဟဲအလဲၤခနၣ်ဟဲယဲန့ၣ်ဒီး ပဘၣ်ဝံသးစူၤသုဝဲသ့ၣ်လီၤနီၤ. အဃိန့ၣ် လၢတၢ်ဂ့ၢ်တခါလၢအကါဒိၣ်တခါလၢမ့ၢ်ဒၣ် စီၤအဲၣ်နၤဆှၢထီၣ်ဝဲဒၣ်တၢ်ကစီၣ် KIC တဲဝဲဒၣ်လၢဒၣ် ကီၢ်ကးသုး ရၤလီၤဝဲဒၣ်တၢ်ကစီၣ်န့ၣ် တကမၣ်ဘၣ် အဘၣ်လီၤဝဲန့ၣ် ယတဲလၢတၢ်မ့ၢ်တၢ်တီလီၤ. ထံဖိကီၢ်ဖိဒီးကမျၢၢ် ထံချၢကီၢ်ချၢထံလီၢ်ကီၢ်ပူၤ ထံကီၢ်ချၢညါဘၣ်တဘၣ်လၢ ကနာ်ဝဲအသ့ မ့မ့ၢ်ပှၤလၢပထံလီၢ်ကီၢ်ပူၤဒုန့ၣ် တနာ်အီၤဝဲဘၣ်. အထံၣ်ဝဲလၢအဘၣ်လီၤ. အဃိန့ၣ် တၢ်ကစီၣ်တခါန့ၣ် တကမၣ်ဘၣ်အဘၣ်လီၤ. မ့ၢ်တနာ်ဘၣ် ဟးကၢ်ကွၢ်ယၤဂၤလၢတၢ်ခိသူခိလဲၣ်ဝဲန့ၣ် ဟီၣ်ကဝီၤတဘ့ၣ်ဘၣ်တဘ့ၣ်န့ၣ် အခဲအံၤဒီးကွဲက့ၤဝဲဒၣ် KTLA ဟဲက့ၤမၤတံၤမၤသကိးတၢ် ဟဲက့ၤဖီၣ်လိာ်တၢ်စု ဟးဖီၣ် KTLA အဟံၣ်ဖိဃီဖိ အဖိအမါမးတကတၢၢ်ဒံးဘၣ်အံၤ, ကနဲဃီဂ့ၤ ဖီၣ်တီၢ်ဂ့ၤ တၢ်မဲထးဂ့ၤ ပှၤဘၣ်ဃ့ၢ်ဒီးဆူထံဆူကီၢ်ဆူဒီဒူၣ်လီၤ. မၤလၢပှၤဖိဒီး ဟဲဖီၣ်လၢပှၤအမါ ဟဲဖီၣ်လၢပှၤအမိၢ်အပၢ်နဆိကမိၣ်မး တလီၤဆီဒီးပယီၤသုးဘၣ်အံၤ, ဒီးဒုၣ်ဒါပယီၤသုးက့လွံၢ်လီၤဒီး ယဲန့ၣ်ယတကိးလၢ ပှၤကညီသုးဘၣ် ယကိးလၢဒုၣ်ဒါသုးက့လွံၢ်လီၤ. လၢခံလၢလာ်န့ၣ် သုးက့လွံၢ်တဘၣ်ကိးလၢ သုးက့လွံၢ်ကိးလၢဒုၣ်ဒါနီၣ်ဂံၢ်လွံၢ် ပှၤဟဲမၤသုးလၢပှၤပၢ်လဲၤဖီၣ်လၢပှၤဖိပှၤမါ ပမ့ၢ်လူၤဖီၣ်ယဲန့ၣ် KNU အဖိအမါလၢ နဒိသံ တလးဘၣ်တလၢာ်ဘၣ်. ပှၤဘၣ် သုးခိၣ်အဲၣ်ကွံလီၤနၤ မ့ၢ်ဘၣ်ယၤဒုန့ၣ် နဖီၣ်ယမါယဖီၣ်နမါ ပှဲၤန့ၣ်လီၤ. နဖီၣ်ယဖိယဖီၣ်နဖိ န့ၣ်သုးခိၣ်အဲၣ်ကွံလီၤမး ဖယါတယါမ့ၢ်ဂ့ၤ ဖယါတယါသးဂၤမ့ၢ်ဂ့ၤ အိၣ်လၢအသူၣ်ကံၢ်သးလဲပူၤဒီး တမၤကြီတၢ်ဘၣ်. မ့ၢ်ဘၣ်ယၤမ့ၢ်န့ၣ် နဖီၣ်ယမါယဖီၣ်နမါ, နဒိသံနမါယဒိသံနမါ, ယဲဒၣ်ပှဲၤန့ၣ်လီၤ. အဝဲ ဖဲအသီ 10 န့ၣ် လဲၤဖီၣ်ဝဲ သုးခိၣ်ဆၣ်ပံအဟံၣ်ဖိဃီဖိ ဖဲဖီၣ်တီၢ်ပံၤလါထးန့ၣ် ဘၣ်ဃုာ်ဒၣ်ဒဲးဘုးနဂၤဒံး အဝဲ ပမ့ၢ်ဘၣ်ကွၢ်လၢပမ့ၢ်လူၤဖီၣ်ဟံၣ်ဖိဃီဖိ သုးက့လွံၢ်အဟံၣ်ဖိဃီဖိပူၤ တၢ်မဲာ်ညါဂ့ၤ တၢ်လီၢ်ခံဂ့ၤ ကီၢ်ကၠီၣ်တဲၣ်ပအိၣ်တပူၤ ခိၣ်ရဲၣ်ဂၤန့ၣ် ဂဲဒၣ်အသးပှၢ်ပှၢ်ကလံနီၤ, ဘိးလၢကက့ၤလီၤ. ကရၢလၢအတၢ်ဆိကမိၣ် ကသိၣ်ဖိသိၣ်လံၤ, ကတဲအတံၤအပျဲၢ်, အဝဲအကစၢ်တီခိၣ်ရိၣ်မဲဒီးဝဲဒၣ် တိၢ်ခိၣ်ရဲၣ်န့ၣ် ကအိၣ်လံ 70 80 လံ. မ့ၢ်ဘၣ်လၢကီၢ် USA ပှၤလဲၤပာ်လၢယိၤအိၣ်လိၤလၢပှၤသးပှၢ်လီၢ်န့ၣ်လံ, ပှၤဘၣ်ယိၤအ့ၣ်ယိၤဆံးဒံးပှၤရၢဝဲန့ၣ်. ဘၣ်ဆၣ်န့ၣ်ဂ့ၤန့ၣ် အကိာ်ပူၤဝဲသ့ဒံးဒီး ဟ့ၣ်ကူၣ်ဟ့ၣ်ဖးတၢ်သ့ဒံးလီၤ. နကွၢ်ဃာ်အသးပှၢ်ကသံလီၤ. တမ့ၢ်လၢ က့ၤကွံာ်ဖးဖိဒီးလံၤဒီးလၢတၢ်ဃူတၢ်ဖိးအကျဲဘၣ်. ကလံၤလါန့ၣ်ဂ့ၤဒီး နဘၣ်တဘျီလံ. နမ့ၢ်ဘၣ်ဒီးတဘျီဒုန့ၣ် နတမူလၢၤဘၣ်. မ့မ့ၢ်လၢတၢ်မျၢ်မူဂၤန့ၣ် တၢ်အိၣ်ဖှိၣ်သရၣ်ယီၤယီၤ သုးယီၤယီၤ တခိၣ်လီၤယီၤ တမံၤတယီၤယီၤ တၢ်အိၣ်ဖှိၣ်သရၣ်ယီၤ သရၣ်ဒိၣ်ယီၤယီၤ သရၣ်ဒိၣ်ကရၢန့ၣ် သရၣ်ဒိၣ်လၢတပိာ်လံာ်ပိာ်ကျဲ တၢ်အိၣ်ဖှိၣ်သရၣ်လၢတပိာ်လံာ်ပိာ်ကျဲဘၣ်ကရၢန့ၣ် လၢညါခါပာ်ဖျါတဘျီ အကဝီၤခိၣ် အနဲၣ်ရွဲၣ် ဟဲတဲယၤယဲ အဝဲသ့ၣ်လဲၤတီၢ်စးကွၢ်ဝဲဒၣ် တမၤတၢ်နီတမံၤဘၣ် တကဲသုးကဲတံၢ် တမၤတၢ်နီတမံၤဘၣ် မၤဘၣ်သ့ဧါ ပှၤတဲဘုၣ်ဘုၣ် ပှၤတဲသီၣ်တဲသဲဟးဟးအံၤ တၢ်မျၢ်မူန့ၣ်ကဲဒီး တၢ်အိၣ်ဖှိၣ်သရၣ်ယီၤယီၤ သုးယီၤယီၤ ထီလါယ့ယီၤယီၤ နမ့ၢ်မၤလၢတၢ်အိၣ်ဖှိၣ်တၢ်ဖံးတၢ်မၤဒီး မၤလၢတၢ်အိၣ်ဖှိၣ်တၢ်ဖံးတၢ်မၤ, ဟးအိၣ်သကိးနထံဖိကီၢ်ဖိဒီး ပကတဲဟးအိၣ်သကိးနတၢ်အိၣ်ဖှိၣ်ဖိ, ဟးထီၣ်ဟံးတဖျၢၣ် ဘါယွၤတဖျၢၣ်, ဘၣ်တဘၣ်နကန့ၢ်ဘၣ်နစ့မၤဘူၣ်ဒံး ဒီးနကဲသုးကဲသံၣ် နဟးတမျၢ်ဒီး နကဲဒၣ်တၢ်ဒဲးဘးဟီ, နဟးဖီၣ်ပှၤဒ်န့ၣ်တကလုာ်န့ၣ် ယကွၢ်ကတၢ်အိၣ်ဖှိၣ်သရၣ်မုၣ်န့ၣ်ဂ့ၤ, လီၤဆီဘၣ်, ဟဲကွဲး comment ဒၣ်ဒီး သုကဲတၢ်အိၣ်ဖှိၣ်သရၣ် သုကဲတၢ်အိၣ်ဖှိၣ်သရၣ်မုၣ် သုဟဲကွဲး comment ဒၣ်ဒီး အဝဲတၢ်မျၢ်မူကတၢ်အိၣ်ဖှိၣ်သရၣ်ယီၤယီၤ, သုးယီၤယီၤ, ပဒိၣ်ယီၤယီၤ, နကဲတၢ်အိၣ်ဖှိၣ်သရၣ် နဘၣ်ထီၣ်ဟံၣ်တဖျၢၣ်လီၤတဖျၢၣ်အီၤ, ဘၣ်တဘၣ်န့ၣ် ကန့ၢ်ဘၣ်စ့မၤဘူၣ်ဒံး, နမၤလၢပဒိၣ်ယီၤယီၤမတၤ ယီၤကဲဒၣ်တၢ်ဒဲးဘးလၢနဂီၢ်, နသံန့ၣ်တတုၤလၢမူခိၣ်ဘီမုၢ်ဘၣ်, နကအိၣ်ဒီးဖဲတၢ်ဖးဖီန့ၣ်လီၤ. သုးခိၣ်ခိၣ်ရဲၣ်ကသံလီၤ. တမ့ၢ်လၢဟံးကွံာ်ဖးဖိလံလၢ တၢ်ဃူတၢ်ဖိးတၢ်အဲၣ်တၢ်ကွံအကျဲဘၣ်. အဝဲဟံးကွံာ်ဖးဝဲလၢ တၢ်ဆံးလီၤစှၤလီၤ တၢ်ဃူတၢ်ဖိးအကျဲတအိၣ်ဘၣ်ဟီ, ကွၢ်ကသံလီၤ. ကကလံၤလါန့ၣ် ကလံၤလါနဘၣ်လၢညါတဘျီ နမ့ၢ်ဘၣ်ဒီးတဘျီဒီးဒ်န့ၣ် အိၣ်ဒီးနက့ၤလီၤ. အဃိန့ၣ် တဂီၤန့ၣ် တၢ်ဂ့ၢ်မိၢ်ပှၢ်လၢအကါဒိၣ်ဃီန့ၣ်နီၤ, ဖဲအသီ 10 န့ၣ်နီၤ, ဟါခီ 5 နၣ်ရံၣ်န့ၣ် KTLA ဖိဃီဖိ ဘၣ်တၢ်တီခိၣ်ရိၣ်မဲလၢကၠီၤခိၣ်ရၢၢ် ဒီးကၠီၤကျ့ကျ့, ဒီးကၤလံၤလါ, ဒီးကၠီၤတၢ်မျၢ်မူ, ဒီးအပှၤသ့ၣ်တဖၣ် လဲၤဖီၣ်ဝဲဒၣ် သုးခိၣ်ဆၣ်ပံ အဟံၣ်ဖိဃီဖိ, မ့ၢ်အတုၤဖဲလဲၣ်ဒုးတဲဘၣ် လဲၤဖီၣ်လၢက့ၤကိးဖဲလဲၣ်တဲတဘၣ်ဘၣ်, လၢက့ၤကိးဖဲလဲၣ်ဖဲလဲၣ် ပာ်ဖဲလဲၣ်ဖဲလဲၣ် ယတဒိးန့ၢ်ဘၣ်တၢ်ကစီၣ်ဘၣ်. ယသံကွၢ်သဝီဖိတဂၤန့ၣ် အပာ်ဖဲလဲၣ်တဲတသ့ၣ်ညါဘၣ်, ပာ်ဝဲလၢသ့ၣ်ညါဘၣ်, ဟဲဖီၣ်ဒီးဟဲဖီၣ်ဝဲလံ. အဃိန့ၣ် အဝဲတၢ်ဂ့ၢ်မိၢ်ပှၢ်လၢ သုကသ့ၣ်ညါထွဲဃီန့ၣ် ပဖုသုးခိၣ်ခိၣ်ရၢၢ်နီၤ, ဒီးအပှၤ တီခိၣ်ရိၣ်မဲထီၣ်ဝဲဒီးလဲၤဖီၣ်ဝဲဒၣ် သုးခိၣ်ဆၣ်ပံအဟံၣ်ဖိဃီဖိနီၤ, ဒီးခံခါတခါဃီန့ၣ် သုးက့လွံၢ် လၢသုးက့ဝ့ၤဒၢးန့ၣ် ပာ်ဖှိၣ်ဒၣ်သးအဂၤ 90, ဒီးဘၣ်တၢ်တီခိၣ်ရိၣ်မဲအီၤလၢဒၣ် လါမ့ၤ, ဒီးဟးထီၣ်ဝဲဒၣ်ဆူဒၣ် ဟီၣ်ကဝီၤလၢဒၣ် ထီၣ်မၤဖျိထီၣ်မၤမီလ့ကဘျး ခဲမၤကမါပျီ မဲာ်ဆှံန့ၣ် ဟီၣ်ကဝီၤန့ၣ်တနၤ တခါတခါဃီန့ၣ် ပယီၤသုးကီၣ်ကးရၤလီၤဝဲတၢ်ကစီၣ်လၢဒၣ် စီၤအဲၣ်နၤတဲလၢအကမၣ်န့ၣ် တကမၣ်ဘၣ်န့ၣ်လီၤ. မ့ၢ်အဘၣ်ခဲလၢာ်လီၤ. တကမၣ်ဘၣ်တၢ်ဂ့ၢ်ဝဲန့ၣ် တကမၣ်ဘၣ်. ဒ်သိးပယီၤတၢ်ပာ်ဖျါတကမၣ်ဘၣ်. အဃိန့ၣ်တဂီၤညါအံၤန့ၣ် တၢ်ဆၢကတီၢ်ကန့ၢ်ဒၣ်ထဲလီၤနီၤ, ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိနီၤ, တၢ်ဘျုးဒိၣ်မးလီၤ. မ်ယွၤအမ့ၢ်ကလဲၤတၢ်ဒီးသု, ပဆိၣ်ဂ့ၤဘၣ်သုထီဘိ, မ့ၢ်တၢ် ဆၢဂ့ၤဆၢဝါဘၣ်သုလီၤနီၤ, ကဲတၢ်ဘျုးဒိၣ်မးလီၤ. ထံၣ်ကဲတၢ်လၢခံတဆၢကဒီးနီၤ.